ကဲ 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 တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တနံၤအံၤ အိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါအံၤဒုး drama ဒိၣ်မး, နီၢ်ကီၢ်န့ၣ် ပူၤကွံာ်တဘျုးသီလံနီၤ, ဘၣ်ထိၣ်ဘၣ်ဃးဝဲဒၣ်ဒီးလၢ ယိၤကီၢ်ခိၣ် คุณอนุทิน ชาญวีรกูล အဝဲဒၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢကျိသ့ၣ်တဖၣ်အဂ့ၢ်အကျိၤ အတၢ်ကတိၤန့ၣ်အိၣ်တထံၣ်နၤ တမူတကိးသ့ၣ်လၢပှၤအါဒံအါဂၤတစဲးဝဲဒၣ်ဘၣ်, ဘၣ်ဃးဒီးလၢတဲဝဲဒၣ် ပှၤလၢအအိၣ်ဒီးကျိသ့ၣ်တဖၣ်န့ၣ်မး, တမျးမ့ၢ်လဲၤနုာ်လီၤလၢနဒၢးကရၢပူၤ, မ့ၢ်လဲၤနုာ်လီၤအီၣ်ဟုၣ်တၢ်, နမ့ၢ်ခးသံအီၤ, နမ့ၢ်ခးသံဘၣ်ဖုးပှၤတမျးသ့ၣ်တဖၣ်န့ၣ်မး, နကဘၣ်လီၤဘၣ်လၢဃိာ်ပူၤစ့ၢ်ကီး ပှၤတမူတကိးသ့ၣ် တုၤလၢကီၢ်ခိၣ်တဲတၢ်ကန့ၣ်ဝံၤလီၢ်ခံလီၤန့ၣ်ဒီး ပှၤအါဒံအါဂၤဟဲထီၣ် ပဲာ်ထံနီၤဖး, ပှၤအါဒံအါဂၤဟဲထီၣ်ပာ်ဖျါထီၣ်တၢ်ထံၣ် ဘၣ်ဃးဒီးလၢကီၢ်ခိၣ်အတၢ်ကတိၤတခါန့ၣ်, ပှၤအါဒံအါဂၤတူၢ်ဝဲဒၣ်တန့ၢ်ဘၣ် တမူတကိးသ့ၣ် ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်န့ၣ် ဟဲပၢၢ်ထီၣ်တဘျုးဂၤညါ, တဲဝဲဒၣ်ဒီး ကျိဒီးကစၢ်ဒီး တမျးဟဲနုာ်လီၤလၢနဒၢးကရၢပူၤ, နခးတန့ၢ်ဘျီ, နမ့ၢ်ခးနဘၣ်လီၤလၢဆူးပူၤလီၤ, အကဲထီၣ်ဝဲလဲၣ်. ပှၤလၢအကဲတမျးသ့ၣ်တဖၣ်န့ၣ် အမ့ၢ်ဟဲနုာ်လီၤအီၣ်ဟုၣ်တၢ်လၢဒၢးပူၤန့ၣ်, တမ့ၢ်လၢအဟဲကလီကလီဘၣ်. အသုးသ့ၣ်တဖၣ်န့ၣ် ဟဲကၠီၤကွံာ်ဒီးတၢ်စုကဝဲၤ, မ့တမ့ၢ်ကျိဝဲဒီးကမ့ၢ်ဝဲဒၣ်တၢ်တမံၤမံၤ လၢအကဲဝဲဒၣ်ဃဲၤအကဲဒီသ့ၣ်တဖၣ်န့ၣ်မး, တမျးန့ၣ်ဟဲနုာ်လီၤန့ၣ် အဝဲမ့ၢ်ထံၣ်ဖုးနၤန့ၣ်န့ၣ်, ဒ်လဲၣ်ဂ့ၤန့ၣ် အဝဲ အတစံၣ်ဘၣ် အတၢ်စုကဝဲၤမ့ၢ်အိၣ်န့ၣ် အတပျံၤတၢ်ဘၣ်. တၢ်ဃိဒၣ်ဒီး နကဲဒၢးကစၢ်, နအိၣ်ဒီးနကျိ, တမျးဟဲနုာ်လီၤ, နမ့ၢ်တခးတမျးဘၣ်, တမျးမ့ၢ်မၤနၤ နကမၤယါလီၤ. ယထံၣ်လၢအဝဲဒၣ် ยุทธบางขวาง, တၢ်လၢ ยุทธบางขวาง န့ၣ် လၢအပူၤကွံာ်န့ၣ် အဝဲမ့ၢ်ပှၤတဂၤလၢမၤတၢ်ဘၣ်ဃးဒီးလၢဃိာ်ဖးဒိၣ်ပူၤ, အဝဲကဲပှၤဘၣ်မူဘၣ်ဒါတဂၤ, ဘၣ်ကွၢ်ဝဲဒၣ်ပကတဲယလဲၣ်, ပှၤမၤကမၣ်တၢ်ဖိ လၢပှၤကမၤသံအီၤသ့ၣ်တဖၣ်န့ၣ်မး, တၢ်အစိၤလၢညါခါန့ၣ် ဒ်သိးလၢယတဲလီၤနီၤ ပှၤခးသံဝဲဒၣ်ဒီးကျိ ခဲခဲအံၤန့ၣ်ဒီးတအိၣ်လၢၤဘၣ်, ခဲခဲအံၤန့ၣ်န့ၣ် အိၣ်က့ၤဝဲဒၣ်ထဲလၢတၢ်ဆဲးသံက့ၤလၢကသံၣ်လီၤ. ဘၣ်ဆၣ်သနာ်က့ ယိၤအကီၢ်န့ၣ်ဒီး တသူအီၣ်ဝဲဒၣ်ဘၣ်ဖးယံာ်လံ. ยุทธบางขวาง န့ၣ် တဲဝဲဒၣ်ဒီး ပှၤဟဲနုာ်လီၤလၢနတၢ်လီၢ် နခးတန့ၢ်ဘျီ, နကမၢပှၤတဝီဖိန့ၣ် သူချံကွၢ် နကမၢပှၤတဝီဖိသူချံကွၢ်ခးလိာ်သးဒီးတမျးန့ၣ် တမ့ၢ်တၢ်ညီဘၣ်. အဝဲန့ၣ် နဖ့ၣ်ထီၣ်န့ၣ် နတခးဘၣ်ဒံးဒီး ပှၤခးဆိနၤထဲအီၤဒ် အဝဲနရံးဝံၤဆူဘၣ်ဖဲန့ၣ်န့ၣ်, ပတဲဒၣ်ဒိ တမျးမ့ၢ်ခးသံပှၤဝံၤ ပၢၤကီၢ်ဟဲနုာ်လီၤဖီၣ်တမျး, ပၢၤကီၢ်န့ၣ်ကသံဒိးသံကွၢ်တမျးသ့ၣ်တဖၣ်န့ၣ် ကျိန့ၣ်လဲၤဟံးန့ၢ်ဖဲလဲၣ်. တမျးသ့ၣ်တဖၣ်န့ၣ် အဝဲကတဲဝဲဒၣ်လၢ ကျိသ့ၣ်တဖၣ်န့ၣ် သးဟးထၢန့ၢ်လၢကျဲကပၤလီၤ. ကျိသ့ၣ်တဖၣ်န့ၣ် သးလဲၤပှ့ၤန့ၢ်လၢပှၤတဂၤအအိၣ်, ပှၤတဂၤန့ၣ်ဒီး သးတသ့ၣ်ညါခီၣ်ထံးခီၣ်ဘိယ့ၢ်ဘၣ်, မ့ၢ်အမံၤဒ်လဲၣ်, နကမၤဒ်လဲၣ်န့ၣ်, နလူၤဃုကျိအကစၢ်နီၢ်ကီၢ်ဘၣ်ဝဲလဲၣ်. တၢ်အဃိသတးဒီးန့ၣ်ဒီး ยุทธบางขวาง န့ၣ် တဲဝဲဒၣ်ကျိ လၢအတအိၣ်ဒီးအလံာ်လဲၢ်ဘၣ်သ့ၣ်တဖၣ်န့ၣ် နီၢ်ကီၢ်န့ၣ် ပဒိၣ်န့ၣ် ကဘၣ်ဒုးအိၣ်ထီၣ်က့ၤအလံာ်လဲၢ်မး, တၢ်လၢအတဘၣ်ဘၣ်သ့ၣ်တဖၣ်န့ၣ် နကဘၣ်မၤဘၣ်ထီၣ်က့ၤ, နမ့ၢ်တြီ ပှၤတဝီဖိမၢသူအီၣ်ကျိတဂ့ၤန့ၣ်န့ၣ် အကဲထီၣ်သးတသ့ဘၣ်. ယကနၣ်တဘၣ်ယံာ်တမူတကိးသ့ၣ်, တၢ်လၢကျိန့ၣ် ပှၤလၢအပှ့ၤကျိန့ၢ်သ့ၣ်တဖၣ်န့ၣ်န့ၣ် ကြၢးလၢအသုးသ့ၣ်တဖၣ်န့ၣ် ကဘၣ်လီၤသဒၢလီၤက့ၤအကစၢ်သး ဒီးအတၢ်ထူးတၢ်တီၤလၢအအိၣ်လၢဒၢးပူၤသ့ၣ်တဖၣ်, နသူအီၣ်တန့ၢ်ဘျီ နမၤကယါလီၤ. တမျးဟဲနုာ်လီၤဒီးကျိဒီးဝၣ်န့ၣ် နမၤတချံကွၢ်တခိၣ်, နချံကွၢ် ပတဲဒၣ်ဒိ နမ့ၢ်တကတဲာ်ကတီၤထီၣ်ဘၣ်အချံဘၣ်ဒီး နဘၣ်ဟးလူၤဝၢ်န့ၢ်လၢဒၢးခီၣ်ထံးသ့ၣ်တဖၣ်န့ၣ် သိၣ်လိနၤဃုကဘၣ်ဒီး တၢ်ပှၤခးဆိနၤနသံလံဒီး အဝဲန့ၣ်မးယၤ တမူတကိးသ့ၣ် တၢ်ကစီၣ်တခါအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ် drama လၢပှၤအါဒံအါဂၤတူၢ်ဝဲဒၣ်တန့ၢ်ဘၣ်. ဒီးတကးဒံးဘၣ်န့ၣ်ဒီး ပကတဲဒ်လဲၣ် တၢ်ကစီၣ်န့ၣ် အဘျ့ထီၣ်က့ၤဝဲဒၣ်နီၤ တဲဝဲဒၣ်လၢ ယိၤကီၢ်ခိၣ်န့ၣ်ဒီး အဝဲဆီတလဲက့ၤတၢ်ကတိၤမး တဲဝဲဒၣ်လၢသးတဲတၢ်ကကန့ၣ်န့ၣ် အဝဲဒၣ်သးတဲ အတကတၢၢ်ဒံးဘၣ်. နီၢ်ကီၢ်န့ၣ်ဒုး ပဝဲဒၣ်သ့ၣ်တဖၣ်န့ၣ် ပကိၢ်တၢ်လၢနသုဂီၢ်မး, နသုမ့ၢ်ခးသံပူၤတမျးဒီး နသုဘၣ်လဲၤထီၣ်လၢရူလၢတ့ၢ်န့ၣ် အဝဲကလၢာ်တၢ်ဆၢကတီၢ်, တၢ်ဃိဒီးပကိၢ်တၢ်လၢနသုဂီၢ်တၢ်လီၤ. ဘၣ်ဆၣ်သနာ်က့ ပှၤအါဒံအါဂၤဒုးတ okay ဒံးဘၣ်, တ okay ဒံးဘၣ်. ခဲခဲအံၤန့ၣ် ပဒိၣ်န့ၣ်ဟ့ၣ်လီၤတၢ်ကလုၢ်လဲၤကူၣ်လံ, ဘၣ်ဃးဒီးလၢပှၤလၢအအိၣ်ဒီးအကျိသ့ၣ်တဖၣ်န့ၣ်မး, ပှၤလၢအအဲၣ်ဒိးပှ့ၤကျိသ့ၣ်တဖၣ်န့ၣ် ပှ့ၤကျိန့ၣ်န့ၢ်လံ ဘၣ်ဆၣ်သနာ်က့ ပှၤတထုးထီၣ်န့ၢ်နသုလံာ်တၢ်အုၣ်သးဘၣ်, တၢ်တခါန့ၣ် ပှၤတအဲၣ်ဝဲဒၣ်ဘၣ်. ပှၤဘၣ်သးဟ့ၣ်ဝဲဒၣ်လၢပဒိၣ်န့ၣ် ဆိကမိၣ်က့ၤမ့ၢ်ထံမး, ပဲာ်ထံနီၤဖးက့ၤတစဲးဖိ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကျိအဂ့ၢ်အကျိၤန့ၣ် ပှၤလၢအိၣ်ဒီးအကျိသ့ၣ်တဖၣ်န့ၣ်ဒီး အမ့ၢ်အိၣ်ဒီးအလံာ်လဲၢ်ဒီး ကဂ့ၤလၢသုဂီၢ်က့ၤ ဘၣ်ဆၣ်နာ်က့ဟီဒီး ဒ်သိးတၢ်သိၣ်တၢ်သီန့ၣ် ကျိန့ၣ် ဟးကၠီၤလၢတၢ်ချၢတက့ၢ် ကဘၣ်အိၣ်လၢဒၢးပူၤလီၤ. အချံဒီးအမိၢ်ပှၢ်န့ၣ် ကဘၣ်အိၣ်တဂၤတပူၤလီၤ. အိၣ်တပူၤဃီတန့ၢ်ဘၣ်. OK အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ် တၢ်ဘျုး.